ဟါလၢအဂ့ၤ, အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဂၤဒဲး နၤလၢအဂ့ၤမ့ၢ်နီၤ. တနၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲတဟါညါအံၤအီၤဒုးန့ၣ် ယကဟဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်နီၤ, ဘၣ်ထွဲတဘၣ်ထွဲဘၣ်ဃးဒီးတၢ်ဒုးကစီၣ်ဘၣ်. သနာ်က့တၢ်ဘျးစဲတခါအံၤန့ၣ် ဘၣ်ထွဲဘၣ်ဃးလၢ Ukraine, ဘၣ်ဃးဝဲလၢ Ukraine ဒီး Russia ဒီးဘၣ်ထွဲဘၣ်ဃးစ့ၢ်ကီးဝဲဒၣ်ဒီးကီၢ်ပယီၤတၢ်အိၣ်သး, ဒီး Ukraine Russia တၢ်ဂ့ၢ်အီၤဒုးန့ၣ် နီၢ်နီၢ်န့ၣ် ယတဘၣ်သးတဲအီၤ တဘၣ်ဃး အဝဲတဘၣ်ဃးဒီးဝဲဒၣ်ကီၢ်ပယီၤထံဂုၤကီၢ်သဲးတၢ်ဂ့ၢ်တၢ်ကျိၤဘၣ်. သနာ်က့တၢ်ဘၣ်ထွဲဘၣ်ဃးဒီးအသးတၢ်ဂ့ၢ်တၢ်ကျိၤပိာ်ထွဲထီၣ်အခံ, ဒီးတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် လီၤဆီဒၣ်တၢ်ပပှၤကညီဖိလၢ ဒုးပၢၢ်ဆၢ သုးမီၤစိရိၤသ့ၣ်တဖၣ်န့ၣ်န့ၣ် လၢခါဆူညါန့ၣ် မ့ၢ်အဆိကမိၣ်ကတုၤထဲလဲၣ်, ဒီးအသ့ၣ်တၢ်ပာ်သးအီၤဒုးန့ၣ် တၢ်သးသဟီၣ်န့ၣ်ဆူၣ်လံ တၢ်ဆိကမိၣ်ကအိၣ်ထဲလဲၣ်အီၤဒုးန့ၣ် အိၣ်လၢအဝဲသ့ၣ်နီၢ်ကစၢ်အတၢ်ပဲာ်ထံနီၤဖးအဖီခိၣ်လီၤ. ပကလဲၤပၠးဝဲတၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ်ကျိၤခိၣ်တီတၢ်ကစီၣ်ဒုးန့ၣ် အဝဲန့ၣ်ဘၣ်တၢ်ကွဲးလီၤလၢ မီတၢ်ကစီၣ်မးနီၤ. တၢ်ကစီၣ်ဝဲဒုးဆိကမိၣ်လီၤတံၢ်လီၤဆဲးလီၤ, အိၣ်ဒီးတၢ်ဂ့ၢ်တၢ်ကျိၤနီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်နီၤ, သုးမီၤစိရိၤဆီၣ်ထွဲမၤစၢၤကဒါက့ၤဝဲဒၣ် Russia သ့ၣ်တဖၣ်လၢကျိချံဖးဒိၣ်နီၤ, ခီပညီ 120 အချံ ဆီၣ်ထွဲမၤစၢၤဝဲဒၣ်လၢ Russia တၢ်ဒုးနီၤ 120 အချံသ့ၣ်တဖၣ်လီၤ. တၢ်ဂ့ၢ်လၢအကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤနီၤ, Russia အသုးတဖၣ်ဖဲအဝဲသ့ၣ်နုာ်လီၤဒုးဝဲဒၣ် Ukraine အဆၢကတီၢ်အခါန့ၣ် Russia အသုးတဖၣ်န့ၣ် သူဝဲဒၣ်ကီၢ်ပယီၤထုးထီၣ်ဝဲဒၣ်ကျိဖးဒိၣ်ချံကလုာ်တဖၣ်န့ၣ် ဘၣ်တၢ်ထံၣ်ချုး ဘၣ်တၢ်န့ၢ်က့ၤဝဲဒၣ်ဖဲလၢ Russia သ့ၣ်တဖၣ်တနီၤနီၤအတၢ်လီၢ်တၢ်ကျဲ လၢအဂုာ်က့ၤအခံဒီးကျိချံပှၤသၣ်လၢအိၣ်လီၤတဲာ်သ့ၣ်တဖၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ Ukraine တၢ်ကစီၣ်သန့အါဖုတဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ကီၢ်ပယီၤထုးထီၣ်ကျိဖးဒိၣ်ချံတဖၣ် ဆှၢဝဲဒၣ်ဆူ Russia အအိၣ်, ဒီးဖဲ Russia နုာ်လီၤဒုး Ukraine အခါန့ၣ် သူဝဲကျိဖးဒိၣ်ချံတကလုာ်အံၤ ဒိၣ်ဒိၣ်မုၢ်မုၢ် သူဝဲဒၣ်ပီပီလီလီလီၤ. ခီပညီသူခးလဲၤလိၤလီၤ, ပီပီလီလီလီၤ. ဒီးတၢ်ကရၢကရိတဖုလၢအမ့ၢ်ဝဲဒၣ် Ukraine Waypoint Tracker, Waypoint Tracker တၢ်ကရၢကရိတဖု ပှၤဃိထံတၢ်ကရူၢ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ခီပညီန့ၣ် Waypoint နီၤ, ခီပညီန့ၣ် Ukraine Waypoint နီၤ, Waypoint အဝဲဒၣ် Tracker တဖုအံၤမ့ၢ်နီၤ, ဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးဝဲ Russia သူတၢ်စုကဝဲၤအကျါ ပၣ်ဃုာ်ဒီး သုးမီၤစိရိၤထုးထီၣ်ဝဲဒၣ်ကျိဖးဒိၣ်အချံန့ၣ် ပာ်ဖျါထီၣ်ဃုာ်ဝဲဒီးတၢ်ဂီၤအက့ၢ်အဂီၤသ့ၣ်တဖၣ်လီၤတံၢ်လီၤဆဲးဒီး အဝဲသ့ၣ်အၢၣ်လီၤတူၢ်လိာ်ဝဲလၢအမ့ၢ်ဝဲဒၣ် မီၤစိရိၤပယီၤသ့ၣ်တဖၣ်ထုးထီၣ်ဝဲကျိချံန့ၣ်လီၤ. အါတက့ၢ်န့ၣ် စကစ တဖၣ်ဆီၣ်ထွဲမၤစၢၤဝဲ Russia ကျိဖးဒိၣ်ချံကလုာ်န့ၣ် မ့ၢ်ဝဲ 120 မမ အကျိဖးဒိၣ်ချံသ့ၣ်တဖၣ်န့ၣ်လီၤ. ကျိချံလၢဘၣ်တၢ်ထံၣ်န့ၢ်မၤန့ၢ်ဝဲလၢ Russia အိၣ်တဖၣ်အိၣ်ဒီးတၢ်မၤနီၣ်အက့ၢ်အဂီၤလၢအလီၤဂာ်လိာ်သးခဲလၢာ်ခဲဆ့န့ၣ်လီၤ. လၢကျိဖးဒိၣ်ချံအလိၤန့ၣ် အဝဲသ့ၣ်မၤလီၤမၢ်ကွံာ်ဝဲဒၣ်တၢ်မံၤတၢ်သၣ်ဒ်သိးတၢ်ကွဲးလီၤဝဲလၢပယီၤကျိာ်သ့ၣ်တဖၣ် ဘၣ်ဆၣ်သနာ်က့ ဘၣ်ဆၣ်သနာ်က့န့ၣ် ပှၤလၢအဃိထံတၢ်ကရူၢ်လၢဘၣ်ထွဲလၢတၢ်မၤဝဲဒၣ်ခံအံတၢ်ကရၢကရိသ့ၣ်တဖၣ်မ့ၢ် ER တၢ်ကရၢကရိသ့ၣ်တဖၣ်န့ၣ် လၢ Russia တဖၣ်န့ၣ်မ့ၢ်နီၤ, ခံအံဝဲလၢ sorry, ER တၢ်ကရၢကရိသ့ၣ်တဖၣ်မ့ၢ်နီၤ, အဝဲသ့ၣ်ဃုသ့ၣ်ညါပှၤလၢထိၣ်တၢ်ဒွးတၢ် ဘၣ်ဃးလၢပှၤတ့ကျိဖးဒိၣ်ချံထိၣ်တၢ်ဒွးသ့ၣ်တဖၣ်ဒီး ပှၤလၢအဖီဘျါအံၤမ့ၢ်ဂ့ၤ စးကျိချံတ့ကျိချံသ့ၣ်တဖၣ်န့ၣ် က့ၤမၤကွၢ်ဝဲဒၣ်လၢ Ukraine တၢ်မၤကွၢ်အဖီခိၣ်န့ၣ် သ့ၣ်ညါဝဲဒၣ်လၢအမ့ၢ်ဝဲဒၣ် ကျိဖးဒိၣ်ချံကလုာ်ဝဲအံၤ ဘၣ်တၢ်ထုးထီၣ်ဝဲဒၣ်လၢကီၢ်ပယီၤလၢအမ့ၢ်ဝဲဒၣ် သုးမီၤစိရိၤ 120 ER အဝဲၤလီၢ်တၢ်လီၢ်ဟီၣ်ကဝီၤလၢထုးထီၣ်ဝဲဒၣ်ကျိဖးဒိၣ်ချံတကလုာ်အံၤန့ၣ်လီၤ. ဘၣ်ဆၣ်လၢကီၢ်ပယီၤတကပၤ လၢတၢ်ကစီၣ်ဘၣ်ထွဲလၢတၢ်ဆီၣ်ထွဲမၤစၢၤကဒါက့ၤ Russia ဒ်အံၤန့ၣ် တပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤနီတမံၤဘၣ်, ဒီးအိၣ်လီၤဘံၣ်လီၤဘၢဝဲဒၣ်ဘၢဘၢကနၣ်လီၤ. ဘၣ်ဆၣ်ဖဲ 2023 အခါန့ၣ် 2023 လါ February အမဲရကၤကီၢ်စၢဖှိၣ် ပှၤကတိၤတၢ်တဖၣ် အကတိၤခိၣ်နၢ်လၢ အကတိၤတလီၤတၢ်လၢဘျီၣ်ဒိၣ်ပူၤသ့ၣ်တဖၣ်နီၤ တဲဝဲဘၣ်ဃးဒီးကီၢ်ပယီၤဒီး Russia အတၢ်မၤသကိးတၢ်အံၤ ခါဆူညါန့ၣ် ကမ့ၢ်ဝဲတၢ်လၢအလီၤဘၣ်ယိၣ်န့ၣ်လီၤ. မ့မ့ၢ်လၢအမဲရကၤဒီး ပကတဲတၢ်လၢအလိၤတၢ်ကလၢကတိၤဒီး ဂ့ၤဒ်ဂ့ၤတမံၤ သနာ်က့ ပှၤတဖုအီၤဒ်န့ၣ် လၢညါန့ၣ် မၤစၢၤပယီၤဒီဒူၣ်ဒီး ကီၢ်အမဲရကၤန့ၣ်နီၤ ဘၣ်ဃးလၢ M16 AR ပှၤထုးအသီသီန့ၣ် ပှၤလၢအကၠီၤဘၣ်ဆိန့ၣ် ပယီၤသုးနီၤ, နဃုသ့ၣ်ညါဝဲလၢကီၢ်သူလ့ၤပူၤဒီတဘ့ၣ်န့ၣ် ပှၤလၢအကၠီၤဘၣ်ဆိန့ၣ် ပယီၤသုး, ဝံၤမးဒီးလၢခံန့ၣ် သုးရ့ၣ် 101 ကၠီၤဘၣ်ဝဲ တတဲလၢထီဝဲတၢ်ဂ့ၢ်တၢ်ကျိၤထီဝဲန့ၣ် မ့ၢ်ဒၣ်ပယီၤန့ၣ် ဆီၣ်ထွဲဝဲဒၣ်ဒ်သိး အဝဲဒၣ်ပယီၤသ့ၣ်တဖၣ် အဝဲဖဲန့ၣ် အဝဲဒၣ်ခ့ညိၣ်အန့ၣ်ဝ့ကၠိဖဲန့ၣ်မ့ၢ်နီၤ, တဲလၢကဒုးလီၤပှီၢ်မီၤစိရိၤမ့ၢ်ဂ့ၤ ကဒုးလီၤပှီၢ် communist မ့ၢ်ဂ့ၤ ဆီၣ်ထွဲဃုလၢ helicopter န့ၣ်မ့ၢ်နီၤ. သနာ်က့န့ၣ် တၢ်လၢကီၢ်အမဲရကၤ ပတဲလၢတၢ်ကတိၤလၢ စံးဝါယ့ကီၢ်လီၤ. အဝဲဘၣ်ဃးလၢစံးဝါယ့လီၤ. အဝဲတၢ်ဘၣ်ဘျုးတၢ်ဘၣ်ဖှိၣ်မ့ၢ်တအိၣ်ဘၣ်န့ၣ် တၢ်အီၣ်ဘၣ်ကွဲးမ့ၢ်တအိၣ်ဘၣ်န့ၣ် တယုၢ်တမၤစၢၤနၤဘၣ်နီၤ, တဲလိၤလိၤလီၤဝဲန့ၣ်. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် အဝဲဒၣ် လၢတၢ်ဂ့ၢ်ဝဲန့ၣ်အဖီခိၣ်ဝံၤနီၤ ဘၣ်ဆၣ်လၢကီၢ်ပယီၤတကပၤန့ၣ် တထုးထီၣ်ပာ်ဖျါတၢ်ကစီၣ်ဘၣ်နီၤ. သနာ်က့ ဖဲအပူၤကွံာ် အဝဲဒၣ် အဝဲဒၣ်ပကတဲယၤလဲၣ် လါ September နီၤ အဝဲ 2022 အခါန့ၣ် သုးမီၤစိရိၤမ့ၢ်အီၣ်လၣ်န့ၣ် အဝဲလဲၤဝဲဒၣ်ဆူ Russia အတၢ်မၤလၤကပီၤဝဲဒၣ်ကိးဝဲဒၣ် Eastern Economic Forum, Eastern Economic Forum ခီပညီန့ၣ် မ့ၢ်ဝဲဒၣ်လၢတၢ်မၤဝဲဒၣ်မုၢ်ကျိၤဝဲၤကွာ်လၢအဝဲဒၣ် ပကတဲယၤလၢမုၢ်ကျိၤဝဲၤကွာ်လၢမုၢ်ထီၣ်တကပၤ တၢ်တၢၣ်ပီၣ်တၢၣ်ပီသကိးဘၣ်ဃးလၢ Asian မုၢ်ထီၣ်တကပၤအဂ့ၢ်အကျိၤန့ၣ် တၢ်မၤဝဲဒၣ်မုၢ်ကျိၤဝဲၤကွာ်န့ၣ် အဝဲသ့ၣ်လဲၤဝဲ လဲၤဝဲ မ့ၢ်အီၤလဲၤလဲၤဖဲန့ၣ် ပယီၤတကိးလၢ နီၢ်နီၢ်ပယီၤတကိးဝဲဒၣ်လၢတဲလဲၣ် အဝဲပကတဲလၢ အရှေ့တောင်စီးပွားရေး အဝဲတၢ်န့ၣ်မ့ၢ် အစည်းအဝေး ပိာ်ကၣ်မ့ၢ်နီၤ အိၣ်တခါမ့ၢ်နီၤ ကွဲးဒ်န့ၣ် ဒီးတၢ်တၢၣ်ပီၣ်တၢၣ်ပီသကိးလိာ်သးဖဲလါ September 2020 ခါန့ၣ် Russia ဒီးပယီၤန့ၣ် တၢ်မၤန့ၢ်ဝဲဒၣ်တၢ်အၢၣ်လီၤတခါလၢအမ့ၢ်ဝဲဒၣ် လၢတၢ်ကသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်ဘၣ်ဃးလၢကီၢ်ပယီၤအပူၤ လၢဘၣ်ဃးဝဲဒၣ်ဒီးတၢ်ကဖီဝဲဒၣ်ဂာ်သဝံ ခီပညီန့ၣ် ပှၤကဖီဝဲဒၣ်ဂာ်သဝံ တၢ်ဒုးအိၣ်ထီၣ် gas သ့ၣ်တဖၣ်မ့ၢ်ဂ့ၤ တၢ်စုၣ်တၢ်ပျၢ်သ့ၣ်တဖၣ် ဒီးအဝဲ ကလုာ်ကလုာ်သ့ၣ်တဖၣ်လၢ company လၢအစံးသ့ၣ်တဖၣ်မ့ၢ်ဂ့ၤ, ဒီးတၢ်ကဒုးအိၣ်ထီၣ်ဝဲ nuclear ပတီၢ်သ့ၣ်တဖၣ်မ့ၢ်ဂ့ၤ, တၢ်သးလီၤပလိာ် တၢ်ဆဲးလီၤစုပနီၣ်အိၣ်ဃုာ်ဝဲဒၣ်ဒီး ကမၤသကိးဃုာ်ဒၣ်ဒီး Russia အပှၤသ့ၣ်တဖၣ်န့ၣ် ပၣ်ဃုာ်ဝဲလၢတၢ်ဂ့ၢ်ဝဲန့ၣ်စ့ၢ်ကီးန့ၣ်လီၤ. ဒီးဖဲအဝဲဒၣ် လါ December 2022 အခါန့ၣ် Russia သုးခိၣ်ဖးဒိၣ်လၢအမ့ၢ်ဝဲဒၣ် Alex Kim န့ၣ် အဝဲမ့ၢ်ဝဲဒၣ် Russia အသုးခိၣ်ဖးဒိၣ်တဂၤ, ဒီးအပှၤလၢအစုဒုၣ်စုတီၤဖီလာ်ခိၣ်နၢ်ဒိၣ်ထီ 12 ဂၤ Alex Kim Alex Kim အပှၤသ့ၣ်တဖၣ် ဒီးအပှၤအစုဒုၣ်စုတီၤဖီလာ် 12 ဂၤ ဒီး Russia ထံကီၢ်ပဒိၣ်မီၢ်သီသ့ၣ်တဖၣ်န့ၣ် တၢ်လဲၤထံၣ်လိာ်သးဒီးသုးမီၤစိရိၤ မင်းအောင်လှိုင် က့ၤဖဲလါ December 2020 အခါန့ၣ် ဖဲန့ၣ်အဆၢကတီၢ်ခါန့ၣ် မ့မ့ၢ်လၢကီၢ်အမဲရကၤထံဂုၤကီၢ်ဂၤ ပှၤကတိၤ ကတိၤ ခီပညီထံဂုၤကီၢ်ဂၤမီၢ်သီမ့ၢ်နီၤ, ခီပညီန့ၣ် ပှၤလၢဟးဃုက့ၤလၢအမဲရကၤထံဂုၤကီၢ်ဂၤ ပှၤလၢအဃုသ့ၣ်ညါတၢ်ကစီၣ်ထံဂုၤကီၢ်ဂၤသ့ၣ်တဖၣ်အမီၢ်သီပှၤတဖၣ်န့ၣ် ဘၣ်မူဘၣ်ဒါတဖၣ်န့ၣ် လၢအလီၢ်ခၢၣ်သးဝဲၤကျိၤကရူၢ်အီၤဒ်န့ၣ် ပာ်ဖျါထီၣ်ဝဲဒၣ်လၢ Russia ဒီး Russia စ့ၢ်ကီးန့ၣ် ဆီၣ်ထွဲမၤစၢၤဝဲဒၣ်သုးမီၤစိရိၤ ဒီးသုးမီၤစိရိၤစ့ၢ်ကီးဆီၣ်ထွဲမၤစၢၤကဒါက့ၤ Russia လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢ Russia တၢ်ဆီၣ်ထွဲမၤစၢၤသုးမီၤစိရိၤလၢကီၢ်ပယီၤပူၤတကပၤန့ၣ် မီၤစိရိၤလၢအဒိးန့ၢ်ဘၣ်ဝဲတၢ်ချံတၢ်သၣ်တၢ်ဖိတၢ်လံၤမ့ၢ်ဂ့ၤ တၢ်စုကဝဲၤပီးလီသ့ၣ်တဖၣ်န့ၣ် မ့ၢ်ဒၣ်တၢ်ဆီၣ်တံၢ်မၤနၢၤယီၢ်တံၢ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်ဒီးတၢ်မၤဟးဂီၤပှၤဂ့ၢ်ဝီခွဲးယာ် တၢ်မၤသံလီၤတူာ်ဝဲဒၣ်ပှၤဂ့ၢ်ဝီခွဲးယာ်သ့ၣ်တဖၣ်အဂ့ၢ်အကျိၤန့ၣ် အဝဲန့ၣ်အမဲရကၤ ထံဂုၤကီၢ်ဂၤ ပှၤကတိၤတၢ်ပၢသ့ၣ်တဖၣ်ပာ်ဖျါထီၣ်ဝဲဒၣ်ဂ့ၢ်တၢ်ကျိၤ ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် စးထီၣ်ဖဲလၢအဝဲဒၣ် Russia ဟ့ၣ်မၤစၢၤဝဲဒၣ်အမဲရကၤ ကဘီယူၤဒုး sorry, Russia ဟ့ၣ်မၤစၢၤဝဲဒၣ်ကီၢ်ပယီၤ လၢအမ့ၢ်ကဘီယူၤဒုးသုးလၢအမ့ၢ်ဝဲကိးဝဲဒၣ် Su-30SM Jet အကဘီယူၤဒုးသုးကလုာ်အံၤခံဘ့ၣ်ဝံၤအလီၢ်ခံန့ၣ် စးထီၣ်ဖဲန့ၣ်ဝံၤန့ၣ် ကီၢ်ပယီၤန့ၣ် အဝဲဒၣ် ဘိးဘၣ်ရၤလီၤဝဲစ့ၢ်ကီးလၢဘၣ်ဃးလၢ မုၢ်ထီၣ် Asia တပၤစ့ၢ်ကီးန့ၣ် လၢကီၢ် Asia ဒီတဘ့ၣ်ပှၤလၢအသူဝဲဒၣ် Russia ကဘီယူၤဝဲအံၤ အဆိကတၢၢ်န့ၣ်မ့ၢ်ဒၣ်ကီၢ်ပယီၤစ့ၢ်ကီးန့ၣ်လီၤ. ဒီးအဝဲလူၤခးလီၤဖဲကကွံာ်ဒီးကတၢၢ်လီၤဝဲန့ၣ် ကီၢ်ပယီၤဒီတဘ့ၣ်မ့ၢ်သ့ၣ်ညါတၢ်လီၤမ့ၢ်နီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢအပူၤကွံာ် Russia တဖၣ်အထံအကီၢ်တၢ်စုကဝဲၤပီးလီ လၢတၢ်ဒုးအိၣ်ထီၣ်ဝဲဘၣ်ဃးဒီးတၢ်ထုးထီၣ်စုကဝဲၤစဲးဖီကဟၣ်တဖၣ်န့ၣ် အဝဲဆါန့ၢ်ဝဲဒၣ်ဆူကီၢ် India ဒီးကီၢ်ပယီၤအအိၣ် ဘၣ်ဆၣ်သနာ်က့ ဆၢကတီၢ်ခဲခဲအံၤန့ၣ် အဝဲက့ၤပှ့ၤကဒါက့ၤဝဲတၢ်ဖိတၢ်လံၤတနီၤ, ဒီးမ့မ့ၢ်စုကဝဲၤပီးလီလၢအဒိၣ်အထီလၢ တၢ်ကထီထီၣ်ဝဲကျိချံပှၤသၣ်မ့ၢ်ဂ့ၤ, တၢ်ကထီထီၣ်ဝဲဒၣ်စဲးဖီကဟၣ်, တၢ်စးဝဲဘျါအ့ၣ်ယါ ယါအစုၣ်အပျၢ်သ့ၣ်တဖၣ်န့ၣ် ဘၣ်ဃးလၢတၢ်သ့တၢ်ဘၣ်တဖၣ်န့ၣ် ပယီၤဒ်န့ၣ်ပှ့ၤကဒါက့ၤလၢ Russia အအိၣ်, ဒီးကျိချံပှၤသၣ်လၢဒိးန့ၢ်ဘၣ်သ့ၣ်တဖၣ် တၢ်အထိးနါလၢအဘူးအလဲသ့ၣ်တဖၣ်လၢ အဝဲ ပယီၤ ကီၢ်ပယီၤ သုးမီၤစိရိၤဘၣ်ဟ့ၣ်ဝဲတၢ်အကွ့သ့ၣ်တဖၣ်မ့ၢ်နီၤ, တမ့ၢ်ထဲမ့ၢ်အီၤလၢကၠိဘၣ်ဒီး ဝဲဒီးမ့ၢ်စးလၢအဝဲ ပဒိၣ်တဖုဂ့ၤတဖုဂ့ၤ လၢကီၢ်ပယီၤသုးမီၤစိရိၤသ့ၣ်တဖၣ်န့ၣ် အသ့ၣ်တၢ်မၤသကိး Russia အိၣ်ခဲလၢာ် အဝဲတၢ်သ့ၣ်တဖၣ်န့ၣ်န့ၣ် ကျိချံ အကွ့အနၢၣ်သ့ၣ်တဖၣ်အံၤန့ၣ် လၢတၢ်ဒ်သိးကီၢ်ခံဘ့ၣ်တၢ်ဘၣ်ထွဲ ခီပညီ Russia ဒီးကီၢ်ပယီၤတၢ်ဘၣ်ထွဲကဘၣ်ဂီၢ်ဖီဒ့ တၢ်ဖီၣ်ဃုာ်စုဒီးတၢ်လၢကလဲၤသကိးန့ၣ် အဝဲက့ၤဆီၣ်ထွဲကစၢၢ်ဒၣ်ဝဲ Russia မ့ၢ်နီၤ. အခီပညီန့ၣ် ကျိဖးဒိၣ်ချံဒုး နအိၣ်တစဲးဖီကဟၣ်န့ၣ် နတ့မ့ၢ်ကဲတနံၤဒုး တ့န့ၢ်လၢအဖျၢၣ်လၢကယၤလၢကလီၢ်နီၤ. အဃိတၢ်န့ၣ်အီၤဒုးန့ၣ် အဝဲန့ၣ်မ့ၢ်ဝဲဒၣ် အဝဲတၢ်ဂ့ၢ်တခါလၢ အကဲထီၣ်သးလၢကီၢ်ပယီၤဒီး Russia အတၢ်ဘၣ်ထွဲလၢ တၢ်အိၣ်သးခဲခဲအံၤ, ဒီးပမ့ၢ်က့ၤထိၣ်သတြီၤကဒါက့ၤလၢလီၢ်ခံအီၤဒီး ပကီၢ်သူလ့ၤသုးသ့ၣ်တဖၣ်မ့ၢ်နီၤ, ကီၢ်သူလ့ၤသုးန့ၣ် ပကတဲမးလၢခဲလၢာ်ခဲဆ့မ့ၢ်နီၤ, ကိးဒူၣ်ဒဲးပှၤလၢပၢၢ်ဆၢသုးမီၤစိရိၤသ့ၣ်တဖၣ်န့ၣ် လၢပကဒုးဖျိးသုးမီၤစိရိၤန့ၣ် အဝဲဒၣ်ပတၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ဒီပုၢ်ဒီဝဲၢ်မ့ၢ်နီၤ. ပတဲလၢပယီၤသုးဂံၢ်ဘါလီၤစၢ်လံန့ၣ်မ့ၢ်လံ လၢကညီကီၢ်စဲၣ်စးထီၣ်လၢတီနီၣ်တူၢ်ဒီတဘိန့ၣ် လၢတီနီၣ်တူၢ်ကွၢ်ဃီၤဆူသူမွဲကၢၢ်ခိၣ်တပၤန့ၣ် ပယီၤသုးန့ၣ် ပနီၢ်စံၣ်က့ၤအီၤလၢ တီနီၣ်ဝၢ်မးန့ၣ် တန့ၢ်ခဲလၢာ်ဒံးဘၣ်န့ၣ်နီၤ. အဝဲန့ၣ်မးန့ၣ် ပမ့ၢ်တဃူမ့ၢ်တဖိးလၢပကဒုးပၢၢ်ဆၢတၢ်ဒံးဘၣ်န့ၣ်နီၤ, အဝဲန့ၣ်ဒုးပတၢ်ပၢၢ်ဆၢပဘၣ်ကွၢ်ဆၢၣ်မဲာ်ဖးဒိၣ်ဒံး. ဒီးပမ့ၢ်ကွၢ်လၢထံဂုၤကီၢ်ဂၤလၢအဒိၣ်အထီသ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢအကဆီၣ်ထွဲမၤစၢၤဝဲဘၣ်, တမ့ၢ်လၢအကဟုကယာ်ဘၣ်, အိၣ်ဒၣ်လၢ အသ့တၢ်ဘၣ်ဘျုးအဖီခိၣ်မ့ၢ်အိၣ်ဒၣ်တၢ်ဆီတလဲလၢတၢ်ကွဲဝဲဘၣ်ကီဘၣ်ခဲဒ်န့ၣ်အိၣ်ဝဲစ့ၢ်ကီး. ဘၣ်ဆၣ်သနာ်က့လၢ ခီ ခီဖျိလၢ အတၢ်ဆီၣ်ထွဲမၤစၢၤပှၤတအိၣ်ဘၣ်လၢတၢ်ဂ့ၢ်မတၤလဲၣ်န့ၣ် ခီပညီန့ၣ် တလိၣ်လၢဆီၣ်ထွဲမၤစၢၤဝဲလၢကျိချံပှၤသးဘၣ် တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်လၢတၢ်ကလဲၤလီၤဆီလီၤဃူဂဲၤန့ၣ် အိၣ်လၢစးလီၤ. အိၣ်နာ်က့ကိးလီၤဝါလၢအလဲၤလီၤက့ၤလီၤလၢကီၢ်ပူၤသ့ၣ်တဖၣ်န့ၣ် သုဆိကမိၣ်လၢအလဲၤမၤဘျုးမၤဖှိၣ်တဂ့ၤ တၢ်တဒူၣ်န့ၣ် အီၣ်ဘၣ်ဆၣ်မးလီၤလဲၤဝဲလီၤ. လဲၤဃုကွၢ်တၢ်ဃုကွၢ်လ့လဲလူၤမၤအိၣ်မံၤကဲမွဲ ဒီးဟဲက့ၤတီဒီး project သ့ၣ်တဖၣ်ဒီးအီၣ်ဘၣ်လီၤ. ပှၤသ့ၣ်တဖၣ် တမ့ၢ်လၢကလဲၤမၤဝဲလၢ အသူၣ်တုၤသးတုၤလၢအတၢ်ပညိၣ်တမံၤဃီခဲလၢာ်တမ့ၢ်ဘၣ်. တၢ်လၢကွၢ်ကၠိတၢ်လၢ ဒိၣ်နါဒ့ကိးလီၤဝါကလုာ်န့ၣ် ကိးလီၤဝါတကလုာ်တကလုာ်န့ၣ် ပှၤသ့ၣ်တဖၣ်န့ၣ် အနီၢ်ကစၢ်ကၠိမ့တမ့ၢ်အဖိကၠိ အဖိကၠိမ့ၢ်အလံၤ အလံၤမ့တမ့ၢ်အတုၤလၢအလၤ အဝဲသ့ၣ်န့ၣ် အိၣ်ဒီးသမိုင်း အိၣ်ဒီးတၢ်ပာ်ပနီၣ်ဃာ်ဝဲမၤဝဲ တၢ်တခါလၢကမၤဝဲလၢတုၤလၢကကဲအီၤန့ၣ် မၤဝဲတစူၤဘၣ်တစူၤလီၤ. အဃိတၢ်န့ၣ် လၢပကညီဖိအီၤဒုန့ၣ် အဘၣ်ဃးလၢပတၢ်ဃူတၢ်ဖိးတအိၣ်ဘၣ်, ဒီးပတၢ်ဃူတၢ်ဖိးတအိၣ်ဘၣ်, ဒီးပတၢ်ပာ်ဖျါတၢ်သးတဖျၢၣ်ဃီစ့ၢ်ကီးဒီးတအိၣ်စ့ၢ်ကီးဘၣ်အဃိသတးဒီး ပအိၣ်ဒၣ်တပိၢ်တလိၣ်ပဒဲတဒုစ့ၢ်ကီးဒီးလၢ ပှၤကနုာ်လီၤဃုာ်ဒွဲန့ၢ်ပှၤလၢပကျိၤပကျါစ့ၢ်ကီးဒီး တမ့ၢ်တၢ်လၢအညီဘၣ်စ့ၢ်ကီးန့ၣ် ဖျါဝဲစ့ၢ်ကီးမ့ၢ်နီၤ. ပမ့ၢ်က့ၤကွၢ်ကဒါက့ၤလၢပယီၤတၢ်ဟူးတၢ်ဂဲၤတကပၤန့ၣ် ဒီပုၢ်ဒီဝဲၢ်မ့ၢ်နီၤ, ပယီၤတၢ်ကရၢကရိတဖုဘၣ်တဖု NUG မ့ၢ်ဂ့ၤ, NLD party မ့ၢ်ဂ့ၤ, စစ်ကောင်စီ party မ့ၢ်ဂ့ၤ, အဝဲသ့ၣ်န့ၣ် ဟူးဂဲၤဒၣ်န့ၣ်အိၣ်ဒီးကျိၤကျဲ. သနာ်က့ပှၤသ့ၣ်တဖၣ်အံၤန့ၣ် မ့ၢ်ကွၢ်လၢဟီၣ်ခိၣ်မဲာ်ဖံးခိၣ်န့ၣ် မ့ၢ်တၢ်လၢလီၤပျံၤ, မ့ၢ်တၢ်လၢအဝဲမၤသးချ့မး, ပမ့ၢ်က့ၤကွၢ်န့ၣ် NUG တၢ်ကရၢကရိတဖၣ် ပြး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  ဟဲဆီလီၤသးလၢ ကညီတၢ်ပၢဟီၣ်ကဝီၤပူၤဒီဒူၣ်, ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ပှၤပယီၤဖိန့ၣ် ခဲအံၤပၣ်ဃုာ်ပၣ်ဂီၢ်ဒီဒူၣ်, ဒီးမၤသးလီၤဂာ်ပှၢ်တၢ်လၢအဒုးစၢၤတၢ်လီၤ. သနာ်က့အသ့ၣ်တၢ်ပညိၣ်န့ၣ် မ့ၢ်တၢ်မနုၤလဲၣ်, မြန်မာပြည်ကို ပြန်ထူထောင်ဖို့အတွက်ပဲ သူတို့အကျိုးပြုဖို့တော့ အသက်ကို ဆုံးရှုံးပေးရတာ ပယီၤဝဲဒၣ်မ့ၢ်နီၤ, မ့ၢ်ဝဲဒၣ်တၢ်တခါလၢအဝဲသ့ၣ် ဒ်သိးအသ့ၣ်ကီၢ် ကလဲၤထီၣ်လဲၤထီမ့ၢ်ဂ့ၤ ကသဘျ့အဂီၢ်ဒီး ကဆီတလဲက့ၤဝဲဒၣ် ကမၤလီၤပှီၢ်ဝဲဒၣ်သုးမီၤစိရိၤခီၣ်တဃာ်ဒီး ကသူၣ်ထီၣ်က့ၤဝဲအသ့ၣ်ထံကီၢ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲလီၤ. တမ့ၢ်လၢကဟဲသူၣ်အီၤန့ၣ် ပကညီတၢ်ပၢၢ်ဆၢအတၢ်လဲၤကျဲတၢ်မုၢ်လၢ်တၢ်နီတမံၤဘၣ်. အဝဲသုကဆိကမိၣ်ဃဲးဃဲးမ့ၢ်နီၤ, အသ့ၣ်တၢ်မၤသ့ၣ်မၤဝဲလီၤ. ဒီးတုၤလၢအဝဲသ့ၣ် ခီပညီအိၣ်ဒၣ်ခံမံၤန့ၣ် အဝဲတဖုမ့ၢ်လီၤဒီးအဝဲတဖုမ့ၢ်ထီၣ်နာ်က့န့ၣ် အနီၣ်တယၢ်န့ၣ် တဆီတလဲဝဲဘၣ်. သုကဆိကမိၣ်ကဆီတလဲဧါ, တဆီတလဲနီတစဲးဘၣ်. ထံဂုၤကီၢ်ဂၤန့ၣ် ဟးဝးဝးဝးခဲခဲန့ၣ် ပယီၤနီၣ်တယၢ်န့ၣ်မ့ၢ်လီၤလီၤလီၤ. အမီၢ်သီရူ အမီၢ်သီလါလၢအိၣ်လၢကီၢ်အမဲရကၤပူၤ အိၣ်လၢမတၤလဲၣ် San Francisco, Los Angeles, New York တၢ်လီၢ်ဖဲလဲၣ်န့ၣ် ဝံၣ်ထီၣ်ဝဲန့ၣ် ဝံၣ်ထီၣ်ဝဲအသ့ၣ်ကစၢ်နီၣ်တယၢ်လီၤ. တဝံၣ်ထီၣ်ဝဲနီၣ်တယၢ်လၢအဂၤဘၣ်. အဃိန့ၣ် ပယီၤန့ၣ်မ့ၢ်ဒၣ်ပယီၤလီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် သနာ်က့န့ၣ် တၢ်လၢအဝဲသ့ၣ်ဟဲလုၢ်လီၤအသးသမူ လၢပဟီၣ်ကဝီၤပူၤသ့ၣ်တဖၣ်န့ၣ် မုၢ်တနံၤန့ၣ် အသ့ၣ်ကက့ၤဟံးန့ၢ်ဝဲတၢ်ဘျုးသ့ၣ်တဖၣ်န့ၣ်န့ၣ် ပကြၢးပလီၢ်ပသးနီၤ. သနာ်က့ပကညီဖိဒီး မ့ၢ်ပလီၢ်တပလီၢ်, မ့ၢ်တပလီၢ်ပသးဘၣ်ဒီး နကဘၣ်စဲးဖီၣ်ထီၣ်စုကဝဲၤဒီး ပၢဆှၢလီၤသး မၤယၤအံၤလဲၤ လဲၤယၤအံၤဒ်သိး လဲၤယၤအံၤကျဲယၤလီၤမ့ၢ်နီၤ. အဃိတၢ်န့ၣ် အဝဲန့ၣ်မ့ၢ်ဒၣ်တၢ်ဟ့ၣ်ကူၣ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. တနီၤနီၤဒ်သ့ၣ်ညါထွဲတၢ်ဂ့ၢ်ဝဲကနၤလံ သ့ၣ်ညါဝဲလီၤတံၢ်ဘၣ်ဆၣ်သနာ်က့န့ၣ် တဘၣ်သးပာ်ဖျါအီၤအိၣ်မ့ၢ်နီၤ လၢပခိၣ်ပနၢ်အကျါန့ၣ်အိၣ်ဒၣ် ဘၣ်ဆၣ်သနာ်က့လၢပဒီပုၢ်ဝဲၢ်သ့ၣ်တဖၣ်န့ၣ် ကြၢးဒီးထံဒီးနၢ်မ့ၢ်နီၤ. အဃိန့ၣ် ဒ်တဲတ့ၢ်အသိးန့ၣ် ပကညီဖိကလုာ်ကဒဲကဒဲမးန့ၣ် ပယိၤကဒါလိာ်သးဘီသ့န့ၣ် လၢဒုၣ်ဒါသွံၣ်ထံဒီးပကညီဖိဘၢၣ်စၢၤန့ၣ် တၢ်ယိၤကဒါဘီလီၢ်တအိၣ်ဘၣ်န့ၣ် ပတဘၣ်ဆိကမိၣ်တဂ့ၤနီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. ဂီၤန့ၣ်ဟါနၤသုတကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.